ဘီနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ ပၢ် တၢ်ပှၤကုၢ်ထီၣ်ဒီးတကးဟီဧါ, ဝံၤ စံးတၢ်လီၤတံၢ်နၤ, မ့ၢ်ပကၠိဘ့ၣ်ဘ့ၣ်ယၤ, ပှၤတနံၤညါ ယမ့ၢ်ဂၤဖီတဂ့ၤဒီးမ့ၢ်ဒၣ်လံနၤ, အဝဲပုၢ်ဖိဝဲၢ်ဖိ ပလဲၤမၤညၣ်ပန့ၢ်အီၤနီၤ, တၢ်ယသးယလဲၤကၠီၤ camera ဒီး ယသးပ့ၤနီၣ်လၢ အဝဲ အ memory card ဘ့ၣ် တဒိးဘၣ်လၢၤ. လၢယနီၤ ပုၢ်ဖိဝဲၢ်ဖိ, ပန့ၢ်အီၤညၣ်ဖိတခွးဖိညါနီၤ ဒီပုၢ်ဝဲၢ်နီၤ, ညၣ်ဖိပြံ နီၤတံၢ်အဝဲ, အိၣ်ဝဲ ကုၢ်ခုၣ်ထီၣ် ပှၤကညီမ့ၢ်ကုၢ်ခုၣ်ထီၣ်ဒီးတကးဒီပုၢ်ဝဲၢ်, ပှၤစံၣ်လၢာ်လံ. ပှၤမုၢ်ဘၣ်လၢဘၣ်ယၤတ့အီၣ်တီလံနၤ, အမ့ၢ်ကလးဘျီန့ၣ်, မုၢ်ဒၣ်နကုၢ်ခုၣ်တၢ်တကွဲးဒံး, ဖံဖံလၢနၤအီၤနီၤ. လိၣ်ဝဲဒုးလၢၤဘၣ်လိၣ်မး, နလဲၣ်, အမံၤလံဒီး အမံၤလံဒီး ပကလူလီၤလၢယၤ, ဘၣ်ဒီးပုၢ်ဖိဝဲၢ်ဖိ အဝဲခိးကွၢ်တုၤလၢမုၢ်လီၤကယၤစဲးနီၤ ပၢ် မဲာ်ဘျ့ဘျ့နါဘျ့ဘျ့လဲၤကၠီ မ့ၢ်မုၢ်အဒါမၤတကွဲး, ကဲထံၣ်လိာ်သးနီၤ, ထံၣ်လိာ်သးလၢတ့အီၣ်တီတဟါညါဒုး, ကွၢ်ကကဲအီၣ်တမံၤမံၤလီၤ အဝဲဖံးမၤထုကလံၤဒၢလဲၤပှ့ၤအီၣ်တၢ်, မ့ၢ်တိလၢညၣ်ဒီး ပကယဲၢ်အီၤ, ပကယဲၢ်အီၤမး, ယကယဲၢ်အီၤ, မ့ၢ်တိလၢ တၢ်ဖံးတၢ်ညၣ်ဒီး ယကဖီလီၤမးတဟါညါ, let's go ထံၣ်လိာ်သး ခဲဒီးယမုၢ်ဂၤဒီး သ့ကံထီၣ်မ့ၢ်သ့ကံထီၣ်ထံဒ်ထံညါဒီး, ဟါညါယၤဒ်ကဘၣ်ကဲအူကံလၢတၢ်ဖံးတၢ်ညၣ်တပၤမး, နာ်က့ခဲဒီးအဝဲဘၣ်ဃးလၢမ့ၢ်, ခဲန့ၣ်, မ့ၢ်ညၣ်က့ၤက့န့ၣ် နံၤယၤမိၢ်လ့မိၢ်လ့ဒ်, ဒီးတၢ်အဝဲ ဖံးက့ၤကၠီၤဘီၣ်ဘီၣ် ဖံးက့ၤကၠီၤနီတဂ့ၤလီၤ, ဒီးဝံၤဝဲ အဂ့ၤကံၣ်ဖးဒိၣ်ညါ ဖံးက့ၤကၠီၤ, တၢ်ဝံၤလံဘျီ လိၣ်မၤညၣ်က့ၤဝဲလဲၣ် အီၣ်ဖံးက့ၤကၠီၤလဲၣ်ဝံၤလံဒီး, တၢ်ဖံးက့ၤကၠီၤဝံၤလံဒီး မၤညၣ်က့ၤလီၤဝံၤဒီးဘျီ, ပှၤမ့ၢ်တဲတၢ်ကနၣ်တၢ်ဘၣ်န့ၣ် လီၤဂာ်ကိၣ်လိမိၢ်လံအီၤ, လီၤထါလီၤထါ, ဘၣ်ဒိအလံတကွဲးန့ၣ် ဘၣ်မၤလၢ, ဘၣ်မၤလၢတၢ်ထီၣ်မံလၢ အဝဲသီၣ်မီၤကျံၤခံနီတဘ့ၣ်ဧါ, မ့ၢ်ငဲ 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 မ့ၢ်ငဲ, မ့ၢ်တကပၤဒုးလီၤတံၢ်လီၤဝဲပှဲၤပူၤလဲၣ်, ယဲၢ်ပူၤလၢ်, ယဲၢ်ပူၤလီၤ, ယဲၢ်ပူၤလီၤနီၣ်ဘျဲဝဲလဲၣ်, ကဲဝဲ မ့ၢ်ကလါလံ ပုၢ်ဖိဝဲၢ်ဖိ ပုၢ်ဖိမုၢ်ဖါတံၢ်, မ့ၢ်ကလါလံ, မ့ၢ်မံလီၤဒီးခိးကွၢ်လၢ အဝဲ ဖုကလံၤဒၢဟဲက့ၤကၠီၤတၢ်ဖိတၢ်လံၤနီၤ, ဒီးပကတဲအီၤတၢ်လီၤ ပုၢ်ဖိဝဲၢ်ဖိ, အဘၣ်ကိးကိးဒံကိးဒဲးလီၤ, ဘူးမံလံဧါထံၣ်ညါ ဘူးကပၢၤနီၤ, ကပျဲၤကၢ်သိးဖီဒု, ကပျဲၤကၢ်သိးဖီဒုအနၤန့ၣ်, ဖီကျီၢ်ဒီး နဲတဖီကျီၢ်ဒီး, ယဘူးလဲကွၢ်ယဖီမုၢ်ဂီၤ, ဘၣ်ဂီၤလဲၣ်, ဖဲဒီး, ဖဲဘၣ် ယမုၢ်ဟံးမူဒါဖီမ့ၢ်ဝံၤလီၤ ဃၣ်ဃၢၤဒုးဘၣ်ဂ့ၤယကလဲၤလီၤဒီပုၢ်ဝဲၢ်, မ့ၢ်တုၤလီၤလၢတၢ်ဖိတၢ်လံၤဟဲမ့ၢ်တုၤလီၤ ယဘၣ်ဟံးဂ့ၤမူဒါလီၤမးနီၤ, ယဘၣ်မၤဘှဲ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  တုၤလၢကဲထီၣ်ဘၣ်ဒီးအီၣ်ဘၣ်တကိးလီၤ, ဘၣ်ဂီၤလံထံၣ်ညါဒီး, ကပၢၤဖျၢၣ်ဒီးပှၤကညီဒီးလီၤတ့ၢ်လီၤဝဲ ဖီမ့ၤမ့ၢ်ဝံၤလီၤန့ၣ် ဘၣ်ဂ့ၤဒါယကလဲၤလီၤမး ဘၣ်အိၣ်ခိးဂ့ၤ, ဘၣ်ဂ့ၤအဖီၣ်အယါလီၤမး, ပှၤပၢၤဖျၢၣ်ဆဲးဂီၤယဲ တၢ်န့ၣ် တၢ်စံၣ်ကၠီၤခီၣ်ဖံးပှဲၤ ဘူၣ်တအီၣ်ဆၣ်လၢၤဘၣ် မ့ၢ်လီၤဆံမ့ၢ်ဧါ, ယမံၤမ့ၢ်ပၢလီၤန့ၣ် ခိၣ်ထီၣ်ယၤဘၣ်အၢ ပှၤ အသယၢဂ့ၤလံ, လီၤမၢ်ဝဲဘိသမၢယိကလါ, အဝံဂ့ၤအိၣ်ဝဲဒီးဝဲ တကိးဟီသၣ်ဘီပာ်ယၤ, ထံနၢ်လ့ဘ့အီၣ်မးမး, အီၣ်တဘ့ၣ်အီၣ်တၢ်ထီၣ်အီၣ်ဝံၤ, အီၣ်ဝံၤမး, လၢဂီၤလူသၣ်ဘၣ်ဖိ, ဘၣ်သၢဘ့ၣ်မူနီၤလဲၣ်, ဘၣ်သၢ, သၢဒီးဒီးလီၤတဒိၣ်တဒိၣ် ဖီအံၤဆိဝဲနီၤ ကိးအီၣ်ထံ, ဖီလီၤကွၢ်ဒီးမိၢ်ယဖိသၢဝဲသၣ်နီၤ. တနံၤညါဒ်ထိၣ်သ့မ့ၢ်လံ. နခိးသၣ်သၣ်ဒီးလံမးနီၤ, ယခိးဃိန့ၣ် ဘၣ်ဒီး သၣ်ဆံးလဲၤသ့ၣ်ညါဘၣ်. ပှၤတဲဘၣ်ယဲ အဝဲ အကူးတရံးတၢ်န့ၣ် အဝဲထီတလၢပှၤကူးတရံးဝဲဖဲ အမၤလီၤဖးဒိၣ်လိၣ်န့ၣ်နီၤ. ပှၤမၤမတၤဒ်ပှၤကူးတရံးဝဲန့ၣ်, အသၣ်ကဲဧါ, အတ့ၢ်လီၤမး ပှၤလၢညါန့ၣ် အကူးတရံးဝဲအခီၣ်ထံးလီၤ. တဲဝဲကဲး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 , အကူးဒၣ်ဖဲအခီၣ်ထံးဒီး တၢ်တတုၤလၢတီၤလိၤဒီး, ဒီးအဃိန့ၣ်မး, အဝဲ လီၤဝဲဒံး, မၤမၤနီၤ, တမၤဒံးကြၢးလီၤ. တနံၤညါဒ်ထိၣ်သ့မ့ၢ်ဝံၤလံ, ကၠိဖျီဘၣ်က့ၤယကလဲၤလီၤဝဲ, တနံၤညါဒ်ပှၤဘီမုၢ်အခွံခွါလံ, ခုထီၣ်ဘျၢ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 , ဝဲတၢ်တ့အီၣ်တၢ်အီၣ်လီၢ်လၢ classic န့ၣ်ဝဲ, ဘၣ်သ့တဲဘၣ်, ပတဲတၢ်ကိးညီအီၣ်တပှ့ၤကမူၣ်န့ၣ် တပှ့ၤကမူၣ်လဲၤလဲၤဒီး နသ့ဃၢၤနမ့ၢ်မ့ၢ်ဝံၤလီၤ, နသ့ဃၢၤနမ့ၢ်မ့ၢ်ဝံၤလဲၣ်, နဃၣ်ဂ့ၤနမ့ၢ်မ့ၢ်ဝံၤလီၤန့ၣ် ယအိၣ်ခိးယတၢ်အဲၣ်ကျဲလီၤမး, ဘၣ်အိၣ်ခိးတၢ်အဲၣ်ကျဲကဲး, မ့ၢ်ကပီၤလၢမ့ၢ်ဟဲဖီပှဲၤဘျီလဲၣ်န့ၣ် ခံအူကီဘျီဒဲး, ခိၣ်နမိၢ်သ့ၣ်, ယတဆီသူ, တၢ်မ့ၢ်အအ့ၣ်မ့ၢ်အါန့ၣ် နဆီသူ, တၢ်မ့ၢ်လံ ဆူညါဒီး ဝဲဝဲခံ ဘုကပၢၤယါမံချ့မး, ဘုဝဲတခါသ့ၣ်ဘၣ်ဒီးကပၢၤကဲးနီၤ, ဖဲလဲၣ်ခါလဲၣ်, အဝဲလၢ ဒဲး ကဲပှၤဖိ ဆူညါဒီး ပဃၣ်မ့ၢ်ဃၣ်ထံမ့ၢ်ဘျီဒီး ဘၣ်အိၣ်ဘှံးဆိနီတစိၤနီၤ, အဝဲပှၤပှ့ၤပှၤလဲၤပှ့ၤန့ၢ်ပှၤ peace အဝဲတၢ်ဖိတၢ်လံၤဟဲက့ၤတတုၤဒံးဘၣ်ဒီးပှၤ, ကဲပကထံၣ်လိာ်သး let's go. ပှၤပုၢ်ဝဲၢ်ဖိ တမူတကိးဒီးဟဲက့ၤလံနၤဝဲ, တမူတကိးဒီးလီၤတံၢ်နၤဝဲ, ပုၢ်ဝဲၢ်ဖိ နဲၣ်ပၠး မဲာ်သူနၤသၣ်, ဖံမၤ สวัสดีครับ สวัสดีครับ ပှၤဖံမၤပၢ်န့ၣ်နၤ, ပှၤတဝံမတၤ ပှၤမၤတလၢပှဲၤဘၣ်အံၤ, မၤတလၢပှဲၤဒံးဧါ, အိၣ်တ့ၢ်မတၤလီၤ, အိၣ်တ့ၢ်ဝဲ, ညၣ်တအိၣ်ထီတအိၣ်, တၢ်အီၣ်ဒုးလီၤ အီၣ်မိၢ်သၣ်န့ၣ်, လၢပကကဲ, တအိၣ်, ကမၣ်လၢကၠီ လီၤတံၢ်, နတအိၣ်နီတမံၤဘၣ်နီၤ, အိၣ်နီတမံၤလိၤမ့ၢ်က့ၤဒုးလၢာ်လံ, တၢ်မတၤဒ်လဲၣ်, ထံဧါ, ထံနီၤ, ဆိကမိၣ်သးကမျၢၢ်လၢပာ်မ့ၢ် ကမျၢၢ်လၢ အဝဲတစီဆှံဘၣ်, ဖဲလဲၣ်တၢ်အိၣ်နီတမံၤဧါ တဲယကဖီတၢ်, နပှ့ၤနီတမံၤဧါ, တၢ်တအိၣ်နီတမံၤဘၣ်ဒီးတဲနၤ, နကွၢ်အိၣ် ထူတံၢ်, အိၣ်ထူတံၢ်တပူၤလီၤ ဘျီဒီးသံဒီဒူၣ်ယၤဝဲ, ဝဲမုၢ်ဂၤ နတၢ်န့ၣ်နဘၣ်မၤအီၣ်က့ၤန့ၣ် ညၣ်ဖိလီၤ တၢ်အိၣ်နီတမံၤဘၣ်တဲဝဲ, ယမုၢ်ဂၤ, ယမုၢ်ဂၤကဟီလီၤလံန့ၣ် နာ်က့လိၣ်ဘၣ် ပုၢ်ဝဲၢ်ဖိလံ, မ့ၢ်ယမုၢ်ဂၤ, တၢ်တူၢ်ကျိ, ဆီဘီ, ဆီဝါန့ၣ် တဲလၢဘျီနမၤဒ်လဲၣ်ဒီးနသကိး, ယတဲနၤ တၢ်လၢအီၣ်သ့အီၣ်သ့န့ၣ် ဟဲက့ၤပှ့ၤ, ယသ့ၣ်ညါလံ ယပှ့ၤဒၣ်န့ၣ်အီၣ်သ့, အသူၣ်ထီၣ်တဝံၤဘၣ်, သ့ၣ်ညါ, ဝဲအိၣ်လၢ ကမဒုဟီဒီး, ထီၣ်, တၢ်နသုတဲဒၣ်, ညၣ်မ့ၢ်တအိၣ်ဒီးမၤဆီခံမံၤန့ၣ်ဒီး, ဆီဟီဒီဘ့ၣ်တအိၣ် အိၣ်ခံဒုၣ်ခံပာ်လီၤဘျီ, ဖံမးဒုးလီၤတံၢ်နၤ, တၢ်တခါန့ၣ်ယၤ, ခံပီၢ် 60, အဝဲထူတံၢ်တပူန့ၣ် 80 ခဲကိးကၠီ ဟ့ၣ်ဒိၣ်နက့လီၤ. အဝဲကလဲၣ်ကလီၢ်ဒီး မုၢ်ဂၤနမၤအီၣ်တၢ်တိာ်ကျိၤဧါ, ဘၣ်သးအီၣ်တၢ်တိာ်ကျိၤဧါ. ညၣ်ဒီးနတိာ်ကျိၤအီၣ်နီတဝံၣ်ဧါ, နတိာ်ကျိၤအီၣ်ဒီးတိာ်ကျိၤအီၣ်ညၣ်လံန့ၣ်. ကဲ ပုၢ်ဖိဝဲၢ်ဖိ, တဟါညါအံၤဒုး ဘလၤစ့လံတၢ်အိၣ်နီတမံၤအဝဲ, မ့ၢ်ကဘၣ်အီၣ်မ့ၤလၢမတၤဒုးလဲၣ် လၢခိးကွၢ်ထီၣ်နီၤ, လီၤဘၣ် ယမုၢ်ဂၤအိၣ်ဒံး, ကမၤကျီမဲတဘိသ့ၣ်ညါဘၣ်. ကဲ ပုၢ်ဝဲၢ်ဖိ ထံၣ်ညါဒီး ယတဘၣ်ကဲအူတကံလၢၤဘၣ်မး, ဝဲယမုၢ်ဂၤဒီးဟံးက့ၤမူဒါလၢအူတကံလီၤ, ကွၢ်လၢကတ့အီၣ်တၢ်အီၣ်ဒီး ယကနဲၣ်ပၠး, ဒီးခဲအံၤဒုးလီၤလီၤဆဲးဆဲးဒီး အကါထီၣ်ဝဲဒၣ်အတံၤတုၤဖိတဘိ, တံၤတုၤဖိတဘိ, ဒီးညၣ်လံဖိခံဘိ. ဘၣ်သးအီၣ်တၢ်ဘျီ ယဘၣ်သးအီၣ်လီၤယဲ, ဘၣ်သးအီၣ်တၢ်တဲနၤ တအိၣ်ဘၣ်န့ၣ် ယသးဆံးတၢ်တကွဲးန့ၣ်, တၢ်ကီတၢ်ခဲ. ကဲ ပုၢ်ဝဲၢ်ဖိ ထံၣ်ညါဒုးဒီး ယမုၢ်ဂၤကမၤအီၣ်က့ၤဝဲဒၣ် အညၣ်လၢထံကျိပူၤနီၤ, ပုၢ်ဝဲၢ်ဖိ ပှၤတၢ်အီၣ်တအိၣ်ဘၣ်ဘၣ်ဘၣ် နအိၣ်လီၤတိၤလီၤကၤဒံး, ခဲကမၤအီၣ်ဒၣ်ယုၢ်န့ၢ်ဝဲမံၤလၢလၢညၣ်ကျးသူမးနီၤ, ညၣ်ကျးသူပှၤတဲလီၤဝဲ ဖီလံထံၣ်ညါ, အူတကံဒုးကဲဒၣ်ယမုၢ်ဂၤဒီးလီၤ, နလဲၣ်, အဝဲဒၣ် ညၣ်ခါန့ၣ်, နမူတံၢ်ဒီး, ဝဲညၣ်ဖိပြံလၢလဲၣ်လီၤဒီးဝဲဝဲလီၤတံၢ်, နမူ, ယမုၢ်ဂၤဒုးကဲဒၣ်အူတကံလီၤဒီးဝဲ မ့ၢ်ကဲအူတကံလီၤတံၢ်လီၤ, တၢ်ကဲအူတကံအါတက့ၢ်အံသၣ်ဘျါမး, ဒီးပအီၣ်အံသၣ်ဆူၣ်ဃီန့ၣ်. ဘၣ်သးအီၣ်မ့ၤဂၤ, ဘၣ်သးအီၣ်မ့ၤဂၤထံဂၤ, ကၠီတီဘၣ်သးအီၣ်မ့ၤလၢ မုၢ်ဂၤဆွံနုာ်ဂ့ၤ, အဝဲဒၣ် အကံနမူတိၢ် ဆိကမိၣ်, ပှၤကအုၣ်နကံကူၣ်ခိၣ်လၢာ်လံ, ပှၤကအုၣ်နကံကူၣ်ခိၣ်လၢာ်လံ, နကွၢ်ကၠူၣ်ယၤတဘျီလၢန့ၣ်, တၢ်ခိတၢ်နၢ်, ကဲ ထံၣ်ညါလံမၤလံ, ကွၢ်ကၠူၣ်ဖျါဒိၣ်ဒိၣ်ဧါဒီပုၢ်ဝဲၢ်, ဝံၣ် တယီၤနီၣ်ဒံးအဒံၣ်ဂ့ၤဧါ, မၤဒီဒိၣ်န့ၣ်အီၣ်, ယအီၣ်ဝံၤ အီၣ်ဝံၤတၢ်ခါဒီး, မၤအီၣ်ဒီး အါတက့ၢ်အီၣ်ဝံၤမး, တၢ်ကဲတၢ်အီၣ်လၢခံလၢပျၢၤမး, တမ့ၢ်ဖီဝဲသူအီၣ်ဘၣ်မး, အီၣ်ဒၣ်ထံ, တၢ်အီၣ်လၢခံလၢပျၢၤယါန့ၣ်အီၣ်ဝံၤဝဲ, လဲၤဃီညါန့ၣ်အီၤ, တၢ်လဲၤလၢတၢ်လိၣ်န့ၣ်, န့ၣ် ဝဲကိးမး, ဝဲမၢဝဲဖိဒံၣ် ယအိၣ်ဝဲညါဒီး, ကိးမးဟ့ၣ်, ကိးမးဟ့ၣ်, ကဲ ပုၢ်ဝဲၢ်ဖိ လဲၤ, လီၤတံၢ်လီၤနီၤ. တၢ်ထဲးတၢ်လၢပှၤတၢ်ခိၣ်လၢာ်ဒီး, ခိၣ်လၢာ် အဝဲ, တခါန့ၣ်နီၤ, ခံကူၣ်ဒီး ခံကူၣ်ဒီး လၢလီၤကွံာ်ဝဲ, ဒွဲၣ်ဒီးမိၢ်တိၢ်ဝံၣ်ကီးထံၣ်, ကီးထံၣ် လံ ပုၢ်ဝဲၢ်ဖိထံၣ်ညါဒီး, လီၤဘဲလံဧါ, လီၤဘဲလံဧါ, လီၤဘဲဆိလီၤဒၣ်, ကွၢ်ယဝဲမုၢ်ယဲၢ်မး, ဘဲ, လၢသီလၢတဲအီၤဒ်လီၤဘဲ တဲအီၤဒ်လီၤဘဲဝဲဒီး, နတၢ်နမူတၢ်လၢ, တၢ်ညၣ်ဖိဒီးဝံၤ, ယကအီၣ်တဘျုးကွံာ်ဝဲ, ယတၢ်ဆိကမိၣ်မၤသးလီၤ ဃိးပၠး, လီၤအဲၣ်လီၤကွံယၤ ထံလၢ်ကဲး, ထံလၢ်ကဲးနီၤ, ထံလၢ်, မၤခဲလၢာ်ဒီးနီၤ, မၤခဲလၢာ်မၤဝံၤဝဲ, ဘၣ်, ထံလၢ်, နကွၢ်လၢနအီၣ်မ့ၤဘၣ်ဂီၢ်န့ၣ် ယအီၣ်ဘၣ်ဂီၢ်လီၤ, အဟီဒၣ်သ့ၣ်သ့ၣ်, အီၣ်ဝံၤဘၣ်, ယနီၢ်တဂၤပှၤလဲၤလၢခါဆူၣ်, ယတၢ်ယကမၤခံ ထံဘျဲၣ်ဘၣ်ယအီၣ် ဒီးမၤလၢမၤ အဝဲ အိၣ်တ့ၢ်ဒုးကဘၣ်ကဒါလံမုၢ်ဂၤဒီးလီၤ. ဘၣ်မနုၤဃိလဲၣ် တၢ်ရဲၣ်တၢ်ကျဲၤအကွဲးကမၣ်ကဲ လၢနီတဘျီဒီးမးနီၤ. သးလၢ ဟီဝံၤလီၤ. ဒီးကဲခဲမုၢ်ဆ့ၣ်မးဒီး ပကလဲၤဃုအီၣ်ခဲမး. သုတဲလဲၣ်, နတဲလဲၣ် မုၢ်ဂၤဒၣ်, ပှၤဖီမ့ၤမံလီၤ အီမ့ၤလၢ်, အိၣ်လီၤဘဲချ့လဲၣ်နၤ, တကဲလဲၣ်, တကဲလဲၣ်, အိၣ်စးလဲၤမုၢ်လီၤဘဲချ့လဲၣ်, စးလဲၤမုၢ်လဲၤကနိထံကျိပူၤမတၤပူၤ န့ၢ်ညါပပြံယဲဒၣ်. ကဲပုၢ်ဝဲၢ်ဖိ, တဟါညါဒုးကွဲးကမၣ်နၤ, တၢ်ရဲၣ်တၢ်ကျဲၤဟးဂီၤတကၠီဘျီအဃိဒီး, ကဘၣ်အီၣ်မ့ၤဒီး ညါဖိပြံလီၤ, ညါဖိပြံလၢယမုၢ်ဂၤတဲအီၣ်ဝဲလၢန့ၣ်လီၤ. မၤတဘၣ်ဘၣ်, ပှၤထံၣ်လိာ်သးလၢ တၢ်ရဲၣ်တၢ်ကျဲၤမ့ၢ်ဘၣ်ဂီၢ်ဒီးထံၣ်ဒီး, အိၣ်လဲၣ်, အိၣ်မးန့ၣ်, မ့ၢ်တဝံၣ်ဘၣ်ဒီး ဘၣ်သ့ၣ်ဆိက့လီၤ, ဆိက့လီၤဝဲန့ၣ်. နကဘျီလၢတယီလၢ်ဒီး ခဲတယီသံလၢာ်လံဒီး, အဝံၣ်လီၤတယီလၢ်န့ၣ်, တံၢ်လီၤဝဲ, နကအီလၢ်, အိၣ် ကိးမးအီဝဲ, အီဝဲယဲဒၣ်, ပုၢ်ဖိဝဲၢ်ဖိလီၤဘဲလံ ယနာ်က့ ယလီၤဘဲယတၢ် ပာ်ဆဲးဆူၣ်ယသးလီၤ. အနၢ်ဘၣ်မုၢ်ဂၤ, အနၢ်ဘၣ်မုၢ်ဂၤ, ဒီးကအီၣ်မ့ၤလၢညါဖိဝါတိၢ်ဒီးတၢ်ဒိးတၢ်လၣ်နီၤ, ဒီးအဝဲဒၣ် အဝဲ နီၣ်ထးဒီးစုဆံ ပှၤပုၢ်ဝဲၢ်ဖိ ယမုၢ်ဂၤဒၣ်လီၤဘဲလံယါအံၤ, ကသ့ဃၢၤလီၢ်ခီလီၤတဲဝဲ, မ့ၢ်သ့ဃၢၤလီၢ်ခီဘၣ် ကကဲလၢမ့ၤခိၣ်ကၢၢ်ဖိလီၤယါတဲယၤ, မၤလၢမ့ၤခိၣ်ကၢၢ်ပူၤလီၤယဲ, လီၤဘဲဘျီလီၤဘဲလီၤ. ဖိဒံၣ် မ့ၢ်ထံၣ်လၢယလဲၤဒိတၢ်ဂီၤတၢ် နီၢ်ဆိကမိၣ်ယၤဝဲတဲဒၣ်ဟူနၤခါ, ပအီၣ်မ့ၤထံလီၤမုၢ်ဂၤဒီး, မ့ၢ်တဲနလီၤဘဲန့ၣ်တဲဒ် ယလီၤဘဲနၤမ့ၢ်နၤန့ၣ်, တဲမုၢ် ယၤက့ၤပီတုၤလီၤတၢ်န့ၣ် မ့ၢ်ယၤမၤအီၤ, ဖဲယဒိၣ်တၢ်ကပၤလိၤလီၤန့ၣ် ဘူၣ်ကွံာ်လီၤ. အကျဲတဘိန့ၣ် ဟးဖီသ့လဲၣ်, တၢ်ကြီဂ့ၤပှၤကညီတဂၤဒီး အိၣ် တၢ်ယဘူၣ်သံလီၤ. အီၣ်မ့ၤလီၤ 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 ဒီဖိမိၢ်ဒီး ဒီမုၢ်ဂၤဖါတံၢ်သၢဂၤလီၤလီၤ. တၢ်ခါအံၤကဘၣ် လီၤတံၢ်နီၤ တၢ်တကပၤနီၤ, တၢ်တကပၤန့ၣ်ဒုး ဝဲန့ၣ်မ့မ့ၢ်လၢတၢ်န့ၣ်တကဲး, ဒီးပှၤတဲဒၣ်ပှၤဝံဘၣ်စၢ်ဆူၣ်န့ၣ် ပှၤဘၣ်အီၣ်ဒၣ်ယၤန့ၣ်ယၤ. မုၢ်အဒါဘၢလီၤဒီးလံ တနံၤညါဒုး, တနံၤညါတီလိာ်သးလၢမုၢ်အဒါဒီး, ကဲန့ၣ်အ cameraman မး. ဟဲစိာ်ထံ ဟဲစိာ်ထံ, အီၣ်မ့ၤဝံၤက့ၤလဲၣ်, အီၣ်မ့ၤဝံၤလီၤယက့ၤလီၤ, တၢ်ခီၣ်ခံခီန့ၣ် တဘူၣ်လီၤတပှၢ်ဘၣ်, ဝ့ၢ်, တၢ်န့ၣ်ပျဲလၢ, ယဲတဲတဲနၤန့ၣ်, ပကလဲၤပှ့ၤအီၣ်နၤ, ပှၤတဲဒၣ် ပှၤလဲၤပှ့ၤအီၣ်တၢ်တၢ်ကလံၤဒီး, ဟဲဆါမးမး ဟဲက့ၤလၢ 4 နၣ်ရံၣ် 5 နၣ်ရံၣ်အိၣ်ဒံးမး ဘၣ်ဘျီဘျီ, 4 နၣ်ရံၣ် 5 နၣ်ရံၣ်တဘၣ်က့ၤလၢ နၣ်ရံၣ် 10 ဘၣ်လီၤ, ဖီၣ်ပှၤ, ဖီၣ်ပှၤမ့ၢ်ဘူၣ်ဒီးဖီၣ်, ဝဲဒၣ်ပတ လီၤထါ လီၤထါ မုၢ်အဒါလီၤဘဲလံ လီၤဘုရမ့ၢ်ဘုရထံဝံၤလံ ပကအီၣ်ဘၣ်တကိးမ့ၤလီၤ, ယနာ်က့, ဒီးအီၣ်မ့ၤသၢဂၤလီၤ ခွဲးလီၤမ့ၤယဲၢ်ဘ့ၣ်ဒီးဝဲလီၤတံၢ်လီၤ, ပှၤပုၢ်ဝဲၢ်ဖိ ယမုၢ်ဂၤလီၤဘဲလံ ဆ့ၣ်နီၤလံဝဲဒီး, ယနာ်က့ ယကဆ့ၣ်နီၤလံလီၤ, ဒီးပအီၣ်ဒီးဖှဲးဆံသၢဂၤအံၤ လိၣ်လဲၣ် လိၣ်ယၤဘၣ် မၤလၢတၢ်တၢ်န့ၣ်, ကဲ ပကွၢ်တကိးမ့ၢ်လၢယမုၢ်ဂၤဒါ ယမုၢ်ဂၤဒိၣ်လီၤ နံၤညါဒီး အဝဲကမၤလၢ ဝံၣ်တပှၢ်လီၤ နိၣ် တဲဃုာ်လၢန့ၣ် မ့ၢ်တဲန့ၣ်ထီၣ်သ့ဘၣ်ကၠူ လီၤဘဲလံဧါ ဒိဒီကါန့ၣ် လီၤဘဲန့ၣ်တဲန့ၣ်မုၢ်ဂၤဒါ တဲလၢန့ၣ် ယက့ၤလီၤကၠီပီတုၤလီၤ ပဝဲဖိအဝဲတကိးမ့ၢ်ကိးဒံကိးဂၤဒဲး အနိၣ်ကိးမ့ၢ်ကဲအါဘၣ် ဒီးကိးတတဲဘၣ် တလဲၤဘိၣ်အီၣ်မ့ၤ ဒီးဟးလူၤကွၢ်လၢ မ့ၢ်အကိးစံးသၣ်မံၤအိၣ်ယၤ တကွံသၣ်မံၤအိၣ်ယၤ တလဲၤဝဲတကွံသၣ် ဘုတကဲယဘၣ် ဒီးတၢ်နဘၣ်ဟးဝဲဆိကိးဆိကိး ညီဒ့ဆါယဲၢ်တၢ်လီၢ်ဒူနၤ ကဲ ပဝဲဖိ အဘၣ်တကိးကိးဒံကိးဂၤဒဲး ဆူ အမိၢ်သးနီၢ်သးလၢ ကံကူဒီးနီၤ ပဝဲဒၣ်ပှၤသူအီၤဒီးပှၤအီၣ်ဘၣ်လီၤ တၢ်န့ၣ်ဘၣ်လဲၤဃုတၢ်ခိၣ်တၢ်နၢ်ပှၤကၠါဒံးယၤန့ၣ် ဆံကၠီမိၢ်ဒီး တၢ်ဖိခွါမိၢ်ဟါလၢ ပယကပီၤ မုၢ်ဒါခံဘျီ မ့မ့ၢ်ထံမ့ၢ်မူဒီး ပဝဲပသူအီၣ်မူမး မူ သူအီၣ်ထံပသူအီၣ်ဝဲလိဝဲ တၢ်နသူအီၣ်န့ၣ် န့ၣ် ကလၢဘၢသံတၢ်လၢာ်လံ ယသဲးသံတဂၤဘၣ် မၤနီၢ်စးကဲဝဲ မၤသူနီၢ်သးဒီးတမီၤလီၤ ယအီၣ်ဝံၤလဲၣ် နမ့ၢ်ဝံၤဒီး မ့ၢ်က့ၤလၢ ဆိသဲးသးလိာ်ဘၣ် ခဲမုၢ်ဆ့ၣ်န့ၣ် မ့ၢ်က့ၤက့ၤကၠီန့ၣ်မိၢ်န့ၣ် ယကၠီလီၤအီၣ်ဘၣ် တၢ်လီၤ ပှၤတၢ်ယၤလီၤ ဝါ ညါဖိဒီးမ့ၢ်တဝံၣ်ဘၣ်တဂၤဒီး ယတဲလၢၤဘၣ်ယၤန့ၣ် ကမ ဝါညီတၢ်လီၤ တၢ်မဲာ်လၢန့ၣ် ဝံၣ်သိမး တၢ်နီတဘျီ ဝံၣ်ဘ့ၣ်န့ၣ် ဝံၣ်ဘ့ၣ် ဝံၣ် ကုသ့ဘၣ်ဖုလံကံ တၢ်ခါ တၢ်ဝဲကူလၢတၢ် တဘၣ်သးတဲဃုာ်လံက့ မ့ၢ်အီၣ်ဘၣ်ဒ်စွဲ ဝံၣ်သိဂ့ၤမးနီၤ မ့ၢ်ကွၢ်ကုၢ်ဘ့ၣ် မ့ၢ်ကုၢ်ဝဲဒၣ်ခွါ အဒ့ၣ် မ့ၢ်ကုၢ်အဒ့ၣ် ကုၢ်မ့ၢ်ကးအ့ၣ်လၢန့ၣ် တၢ်ကုၢ်တန့ၢ်နဘၣ် ကုၢ်လၢကံနီၤ ကုၢ်မ့ၢ်သ့ပှံၤဘၣ် အနိမူယၤ ပတၢ်သးဘၣ်တမ့ၢ်ပှၤတၢ်ထုးဖးနၤဘ့ၣ်နီၤ လီၤန့ၣ်န့ၣ်တဘ့ၣ်နၤနၤနၤ တၢ်ထုးဖးလၢ မ့မ့ၢ်လၢနတိၢ်ဘျဲးဘၣ် အမ့ၢ်နမၤလီၤဝံၤလီၤနီၤ အဖးလဲၣ် အမိၢ်န့ၣ်တနၢဘၣ် အဖးနၢ ပှၤဆါလၢ ဒီးတဲနီၣ်ဝံၤ ပှၤဆါလၢယိၤကီၢ်ကၠီတကလီၤ အဝံၤလၢထံဂီၤနီၤ အမၤနၢၤလၢ တကျၢၤ တဘၣ်လၢတီ တဘၣ်လၢတီ အတဲနၤ နဖိပျံၤတဘ့ၣ်မး နကဲဘၣ် ကၠီတကးလဲၤလၢလ့ဂီၤဖၠၣ် ကၠီတကးအီၣ်မ့ၤလၢလ့ဂီၤဖၠၣ်ဝံၤ ဟဲက့ၤမီဖီသူပၠၣ် ကၠီတကးအီၣ်မ့ၤလၢမီဖီသူပၠၣ်ဝံၤ ပဆိကမိၣ်ဘၣ်ကအီၣ်တၢ် ခိးကၠီတကးဘျီမ့ၢ်လံဝဲ ယကဟဲက့ၤယကကဲပှၤပာ် ကိညါလဲၤပာ်မၤဒၣ် လဲၤဘိးဟးပီၣ်သ့လီၤယဲ တၢ်အိၣ်နီၤလဲၣ် မ့ၢ်ဟဲက့ၤလၢကျဲမုၢ်ဖးဒိၣ်ကိညါ အမ့ၢ်ဆူလၢ အမ့ၢ်ဆူ မ့ၢ်ပှဲၤဆိကမိၣ်အီၣ်ဝဲလၢာ်န့ၣ် အမ့ၢ်လၢာ်နီၤ အလၢာ်ဘၣ်ဒီး ပအဲၣ်ဘၣ် အမ့ၢ်လၢာ်ဘၣ်ဒီး ခဲမုၢ်ဆ့ၣ်ဒီး အတၢ်န့ၣ်ဘၣ် အဝံၤလဲၤလဲၤပှၤကညီတၢ်အီၣ် နအီၣ်ဝဲလၢထံထံန့ၣ် ထံထံဒီးကလၢဘျီ ဒီးပံတကးအမါန့ၣ်ပူၤ တူၢ်ယၤ ဝံၤ ဒီးမ့ၢ်သးလၢ အဝဲတဲဟးသၣ်ဒၣ်န့ၣ်ပူၤ ယပျိ ယပျိမ့ၢ်န့ၣ် ဖီဝံၤယဲ ယပျိန့ၣ်ဝံၤဒီးမ့ၢ်ဒၣ် ဝံၤဝဲ အမ့ၢ်ဆူၣ် လဲၤကၠီအီၣ်မုၢ်ဂၤဒိၣ် လဲၤမၤအီၣ်လၢမုၢ်ထူပၢ် မုၢ်ထူပၢ်လူၤအီၣ်ပှၤလၢ ပှၤမီၢ်ပူၤ, ပှၤမီၢ်ပူၤ, ပှၤမီၢ်ပူၤန့ၣ်ဝံၣ်ကၠီလီၤနီၤ, နမူနီၤ, ဝဲနမူဧါ, တဲနၤပှၤသးပှၢ်လၢပျၢၤသးအီၣ်, ဘျၢနုာ်လီၤညၣ်ဖိဒီး, အီၣ်တတ့ၢ်ဂီၤ, အနူဒီး, အနူ, နီၤ, ဒီးသ့ဘၣ်, အီၣ်တသ့, တၢ်မၤကုၢ်ဒံးတဲနမူ, တၢ်မၤအံၤန့ၣ် စ့ၢ်ကီးမံၤယါလဲၣ်, ဝံၤလံမုၣ်, ဝံၤလံမုၣ်, နမူပှၢ်, လၢ အကဲဝဲပုၢ်ဝဲၢ်ဖိ နမ့ၢ်လၢ တၢ်တခါန့ၣ်န့ၣ် အီၣ်ထွဲပှၢ်လီၤ, နသီၣ်ထံန့ၣ်, အီၣ်ဝဲဒၣ်ဒီဖိမိၢ် ခံဘ့ၣ်ခံဘ့ၣ်, ဒီမိၢ်ပၢ်ခံဘ့ၣ်ခံဘ့ၣ် အီၣ်ပှၢ်လီၤ, လီၤဘျဲးဒီဘ့ၣ်အထွဲန့ၣ် မ့ၢ်လီၤဟဲ, မ့ၢ်လီၤ, အကဘၢယွၤလဲၣ်, အီၣ်ဝံၤလၢဟဲက့ၤ, နဟးဘၣ်အီၣ်ဝံၤလၢ မ့ၢ်တၢ်ထိၣ်ကျိဝံၤ, ညၣ်ဖိဒုးအတဲတၢ်ထိၣ်ကျိဝံၤယဲ, သ့ၣ်ညါ, တၢ်ထိၣ်ကျိဒုး ဘၣ်ပာ်နီၢ်ကသ့မး, သ့ဘၣ်န့ၣ်ဝံၤက့ၤ နပာ်တီန့ၢ်ကၠီကၠီနတဲဘူၣ်, နဒူၣ်ဧါ, အယၤ, တၢ်ဖိဃၣ်ဃၣ်က့ၤပူၣ်ပှ့ၤဒီးမးကွၢ်, နလ့ဒုးလိၣ်ပၠးလီၤ, တၢ်ဂ့ၢ်ဘၣ်အိၣ်နီၤ, မ့ၢ်လီၤကတီၤဘျီ ပဘၣ်လဲၤလၢမဲၢ်ဆီ ကဲပှဲၤဝဲ ပှၤဆိမဲာ်ထံ, ကဲပှဲၤဝဲထံၣ်ညါဒီး ပှၤမ့ၢ်အီၣ်ထံဝံၤလံနီၤ, နီၢ်မုၢ်ဂၤနီၤ, လီၤတံၢ်မ့ၢ်ဧါ, အိၣ်ဒ့ ကဲပုၢ်ဝဲၢ်ဖိ, တၢ်ဘျုးတၢ်ဖှိၣ်မုၢ်ဂၤလၢ ဖီဒုးအီၣ်ဘၣ်ညၣ်ဖိပြံနီၤ, ပှၤဝံၣ်မးဒီပုၢ်ဝဲၢ်, တၢ်ဘျုးတၢ်ဖှိၣ်ဖးဒိၣ်က့ ဘၣ်ကဒါယကလဲၤဒုး မ့ၢ်ယဘၣ်တဲအီၣ်ဂီၤမနုၤလဲၣ်ဒုး တဲတဘၣ်နီၤ, let's go ပုၢ်ဝဲၢ်ဖိ, အဝဲ တၢ်လဲၤတၢ်လီၢ်ဒီး ပထံၣ်သးလၢခဲ လၢချံၣ်လၢခဲနီၤ ဒီပုၢ်ဝဲၢ်နီၤ, တၢ်ဘျုးတၢ်ဖှိၣ်ကိးဒံးနီၢ်ဂၤဒီး, အိၣ်ဆူၣ်အိၣ်ချ့ကိးဂၤဒဲး, ယွၤဆိၣ်ဂ့ၤသုကိးဒံးနီၢ်ဂၤဒီး, bye bye.